ဒီပုၢ်ဝဲၢ် ယကဟဲတဲဖဲသုတၢ်ကစီၣ်တခါ ဒီးမ့ၢ်စ့ၢ်ကီးဝဲဒၣ်တၢ်ဟ့ၣ်ပလီၢ်တခါစ့ၢ်ကီးမ့ၢ်နီၤ. အကဲဝဲဒၣ်လၢ ပဟံၣ်ပူၤန့ၣ် အါတက့ၢ်ယဆိကမိၣ် အကဲဝဲဒၣ်တၢ်ထူးသပၢၤနီၤ, တၢ်ထူးလီခီတၢ်တခါအံၤန့ၣ် အါတက့ၢ်လၢပဟံၣ်ပူၤန့ၣ် အါတက့ၢ်ပှၤကညီအိၣ်အတၢ်အိၣ်ကိးဂၤဒဲးလီၤ. အဃိသတးန့ၣ် အကဲဝဲဒၣ်လၢ တၢ်တခါအံၤန့ၣ် အဟဲကဲတၢ်သးကဲလဲၣ်န့ၣ် ဒုးကဲထီၣ်ဝဲဒၣ်ဂ့ၢ်ကီမနုၤလဲၣ်န့ၣ် ကဟဲတဲပၠးသုမ့ၢ်နီၤ. ဒီးတၢ်ကစီၣ်တခါဟီဒုန့ၣ် ယလဲၤဟံးန့ၢ်ဖဲလဲၣ်န့ၣ် အကဲဝဲဒၣ်လၢပှၤတဂၤမ့ၢ်နီၤ အတဲပၠးဘၣ်ကဒါက့ၤဝဲဒၣ်အသကိးတဂၤအဂ့ၢ်, ဒီးအတဲဝဲဒၣ်လၢသးသကိးန့ၣ်နီၤ ဖဲလၢအပူၤကွံာ် 6 လါအံၤမ့ၢ်နီၤ အဆိးက့ထီၣ် အဆိးက့ဘျီဒုန့ၣ်ယါ အအီၣ်တၢ်ဒီးတဝံၣ်လၢၤက့ဘၣ် ဘျီဒုန့ၣ် အဖံးတၢ်မၤတၢ်တကဲလၢၤက့ဘၣ်, အိၣ်လၢလီၢ်မံခိၣ်ဘၣ်ဒု အိၣ်လၢလီၢ်မံခိၣ်န့ၣ် ဂဲၤဆၢထၢၣ်တန့ၢ်တကဲလၢၤဘၣ်မ့ၢ်နီၤ. ဘျီဒုန့ၣ် နမ့ၢ်ကွၢ်ဝဲဒၣ်ပှၤကညီဒု အအိၣ်တီၢ်ဒံးဝဲထဲအဃံဒီးအဘ့ၣ်လီၤမ့ၢ်နီၤ. ဒီးဖဲန့ၣ်အဝဲတဲဝဲလၢသးလဲၤစးမ့ၢ်နီၤ, သးလဲၤစးဝဲဒၣ်လၢ နတူၢ်ဘၣ်ဝဲဒၣ်တၢ်ဆါနီၢ်မနုၤသ့ၣ်တဖၣ်လဲၣ်မ့ၢ်နီၤ, သးလဲၤစးဝဲဒၣ်သးသကိးတဂၤအံၤ. ဘျီဒုန့ၣ် သးသကိးတဲဝဲဒၣ်လၢ အတူၢ်ဘၣ်ဝဲဒၣ်လၢအဒ့အကပၤမ့ၢ်နီၤ, အလီၢ်ဒ်သိးအအ့ၣ်ထုးအ့ၣ်ထုးဘျီဒုန့ၣ် ဒ်သိးလၢအဆါကဲန့ၣ်မ့ၢ်နီၤ, မ့ၢ်လီၤဒုန့ၣ် ဒ်သိးလၢအဟၢဖၢသ့ၣ်နာ်က့န့ၣ် ကျၢၤစ့ၢ်ကီးဝဲမ့ၢ်နီၤ, အခီပညီဒ်အ့ၣ်ဆါဟၢဖၢကျၢၤကဲန့ၣ်မ့ၢ်နီၤ. ဒီးတဲဝဲဒၣ်လၢအဝဲလဲၤပၠးဝဲဒၣ်တၢ်ဆါဟံၣ် ဘၣ်ဆၣ်သနာ်က့န့ၣ် ကသံၣ်သရၣ်ဟ့ၣ်အီၤလၢ ကသံၣ်မၤသံတၢ်ဃၢ် ဒီးကသံၣ်လၢအမၤဘျါအဆါသ့ၣ်တဖၣ်န့ၣ်လီၤမ့ၢ်နီၤ, အဝဲတဲပၠးဝဲဒၣ်သကိးကန့ၣ်. ဒီးဖဲလၢအဝဲနၢ်ဟူသကိးတဲအီၤကန့ၣ်လီၤဒုန့ၣ် အဝဲဆိကမိၣ်ဝဲ ဘၣ်သ့ၣ်သ့ၣ်ကကဲဝဲဒၣ်လၢ ကဖု အပူၤလီၢ်အိၣ်ဟီဧါ, မ့တမ့ၢ်ဟီဒုန့ၣ် အကဲဒ်သိးလၢ မ့တမ့ၢ်ဟီဒုန့ၣ် အပှံၢ်ဟီဧါ, မ့ၢ်ဟီဒုန့ၣ် ပှံၢ်ဖးဒိၣ် cancer ဟီဧါ, အဝဲဆိကမိၣ်ဝဲကန့ၣ်မ့ၢ်နီၤ. ဖဲန့ၣ်ဘျီဒုန့ၣ်ယါ အဝဲ အသးပူၤန့ၣ် တမ့ၢ်တပၤ ဘၣ်သ့ၣ်သ့ၣ်အသကိးတဲပၠးဝဲလၢတၢ်ပနီၣ်တခါန့ၣ် ကမ့ၢ်လၢ တၢ်ဆါလၢမုၢ်ကၢၤလၢယတဲမုၢ်ကၢၤသ့ၣ်တဖၣ်န့ၣ်ဟီဧါမ့ၢ်နီၤ. ဖဲန့ၣ်ဘျီဒုန့ၣ် အဝဲအမိၢ်အသကိးအိၣ်တဂၤ, အမိၢ်အသကိးန့ၣ် အကဲဝဲဒၣ်ဒ်သိးကသံၣ်သရၣ်လၢအခွဲးစဲး ဝဲဒၣ်ပှၤကညီမ့ၢ်နီၤ, ဒ်သိးလၢ surgery ဝဲဒၣ်ပှၤကညီ, ဘျီဒုန့ၣ် အလဲၤဃ့ တၢ်ဟ့ၣ်ကူၣ်ဟ့ၣ်ဖးလၢကသံၣ်သရၣ်တဂၤအံၤအအိၣ်မ့ၢ်နီၤ. ဒီးဖဲန့ၣ်ဝံၤလီၢ်ခံန့ၣ် ကသံၣ်သရၣ်သ့ၣ်နာ်က့န့ၣ် အလဲၤကိးဝဲဒၣ်ပှၤဆါတဂၤအံၤတဘျီဃီလီၤဒီး လဲၤဆှၢဝဲဆူတၢ်ဆါဟံၣ်ဖးဒိၣ်လီၤမ့ၢ်နီၤ. ဒီးအတဲစ့ၢ်ကီးဝဲဒၣ်လၢ အကစၢ်ကလဲၤကွၢ်လၢအနီၢ်ကစၢ်စ့ၢ်ကီးမ့ၢ်နီၤ, ကသံၣ်သရၣ်န့ၣ်တဲပၠးဘၣ်အီၤကန့ၣ်. ဘၣ်ဆၣ်သနာ်က့န့ၣ် ဖဲလၢအဝဲလဲၤတုၤတၢ်ဆါဟံၣ်ဘျီဒုန့ၣ်ယါ အဒိဝဲဒၣ်ဒါမး, နာ်က့န့ၣ် တထံၣ်တၢ်နီတမံၤဘၣ်. ဘျီဒု ကသံၣ်သရၣ်သ့ၣ်နာ်က့န့ၣ် တၢ်ဂ့ၢ်ကီမတၤလဲၣ်ဒီး အကဲဝဲတသ့ၣ်ညါအီၤမ့ၢ်နီၤ. ဖဲန့ၣ် ကသံၣ်သရၣ်နာ်က့ခိၣ်ဆါလၢပျီနီၤ, တၢ်ဃုတၢ်ဆါတဘၣ်ဒီး တၢ်နကခွဲးစဲးဝဲဒၣ်တၢ်ဆါတခါန့ၣ်န့ၣ် နဒိဝဲဒၣ်ဒါမး နမ့ၢ်ထံၣ်ဝဲဒၣ်တၢ်ဆါတခါအံၤ ကဲထီၣ်သးတမံၤမံၤဘၣ်န့ၣ် နခွဲးစဲးသ့ကဲန့ၣ်မ့ၢ်နီၤ. ခဲခဲန့ၣ် ကသံၣ်သရၣ်န့ၣ်ဃုဝဲဒၣ်တၢ်ဆါတဘၣ်နီတမံၤဘၣ်အဃိသတးန့ၣ် ကသံၣ်သရၣ်နာ်က့ခိၣ်သးဃုလၢဆါလၢပျီနီၤ. မ့ၢ်လီၤဒုန့ၣ် ဒီးတခါန့ၣ် ခီဖျိလၢ က operation ဝဲန့ၣ် တသ့ၣ်ညါဝဲဒၣ်တၢ်ဆါ အကဲမတၤဒုလဲၣ်လီၤတံၢ်လီၤဆဲးဘၣ်န့ၣ် တသ့ၣ်ညါဘၣ်အဃိသတးန့ၣ် ကခွဲးစဲးဝဲအဂီၢ်သ့ၣ်နာ်က့န့ၣ် အတညီစ့ၢ်ကီးဘၣ်မ့ၢ်နီၤ. ဒီးပမ့ၢ်တဲလၢအဖုၣ်န့ၣ်မ့ၢ်နီၤ ပှၤဆါတဂၤအံၤ ဖဲ 6 လါအတီၢ်ပူၤဝံၤလီၢ်ခံန့ၣ် အဝဲသံလီၤမ့ၢ်နီၤ ပှၤဆါတဂၤအံၤ. ဒီးဖဲန့ၣ်န့ၣ် ဖဲလၢအသံဝံၤလီၢ်ခံန့ၣ်ယါ ပှၤလဲၤကွဲးထုးထီၣ်ဝဲဒၣ် အလဲၤကွဲးဝဲဒၣ်ဟၢဖၢမ့ၢ်နီၤ. ဘျီဒုန့ၣ် တၢ်လၢပှၤထံၣ်ဘၣ်သ့ၣ်တဖၣ်န့ၣ်မ့ၢ်မတၤဒုလဲၣ်န့ၣ် အထံၣ်ဝဲဒၣ်လၢ ပှံၢ်ဖးဒိၣ်န့ၣ်မ့ၢ်နီၤ, ဒီတကျိၤဒီတဘိန့ၣ်နီၤ အုၣ်ကွံာ်ဝဲလံမ့ၢ်နီၤ. ဒီးဖဲန့ၣ်န့ၣ် ပှၤဆဲးကွၢ်ဝဲဒၣ်အပှံၢ်ဖးဒိၣ်တခါအံၤ အကပိာ်ကပၤ ပှၤလူၤသမံသမိးပှၤစံးကွၢ်ဝဲမ့ၢ်နီၤ. ဖဲန့ၣ်န့ၣ် လၢအပှံၢ်ဖးဒိၣ်အကပၤန့ၣ်န့ၣ် အိၣ်ဝဲဒၣ်ဒီးတၢ်ဒ်သိးလၢ steel တခါမ့ၢ်နီၤ. Steel တခါန့ၣ် အကဲဝဲဒၣ်လၢအလဲၤနုာ်လီၤ အိၣ်ဝဲဒၣ်လၢပှံၢ် ဘၣ်ဒီးဆဲးဘၣ်ဝဲဒၣ်ပှံၢ်အကပၤဖဲန့ၣ်မ့ၢ်နီၤ. အလဲၤ steel တခါန့ၣ် အဆဲးဘၣ်ဝဲဖဲန့ၣ်ဘၣ်ဒီးန့ၣ် တၢ်ထံၣ်န့ၢ်ဝဲဒ်န့ၣ်မ့ၢ်နီၤ. ဒီး steel တခါဒ်န့ၣ် ကကဲမတၤဒ်လဲၣ်န့ၣ် အကဲဝဲဒၣ်လၢတခါဃီလၢယနဲၣ်ပၠးသုဖဲအံၤ အဝဲဒၣ်တၢ်ဂီၤအပူၤမ့ၢ်နီၤ, အကဲလၢပှၤထူးသပၢၤ ပှၤထူးလီခီမ့ၢ်နီၤ, steel တခါအံၤ အကဲဒၣ်လၢ အဘိဖိတဘိန့ၣ် အလဲၤဆဲးဘၣ်ဝဲဒၣ် ပှၤတဂၤအံၤအပှံၢ်အကပၤမ့ၢ်နီၤ, လၢခံဘၣ်ဒုန့ၣ် အဒုးကဲထီၣ်ဝဲဒၣ် တၢ်ကီတၢ်ခဲကဲမ့ၢ်နီၤ. အဃိသတးသမူသကိးနီၤ အကဲဝဲဒၣ်လၢပလၢခံလၢလၢ်န့ၣ်မ့ၢ်နီၤ, ဒ်သိးလၢ ပမ့ၢ်သူဘၣ်ဝဲဒၣ် တၢ်ထူးသပၢၤ တၢ်ထူးလီခီကဲကဲမ့ၢ်နီၤ, steel သ့ၣ်တဖၣ်န့ၣ် ပကအိၣ်ဒီး တၢ်ပလီၢ်သူၣ်ပလီၢ်သးမ့ၢ်နီၤ. ဒ်သိးလၢပမ့ၢ်သ့သဘံၣ်သပၢၤလီဘံၣ်လီခီသ့ၣ်နာ်က့န့ၣ် ပကကွၢ်လၢတံၢ်လီၤဆဲးမ့ၢ်နီၤ, တဘျီခီန့ၣ် ပထူးသပၢၤသ့ၣ်မတၤသ့ၣ်န့ၣ်ယါ အကဲဝဲလၢအဘိပြံပြံဖိသ့ၣ်တဖၣ်န့ၣ် အိၣ်တီၢ်ဝဲသ့မ့ၢ်နီၤ. တဘျီလၢခီမးန့ၣ် အကဲဝဲဒၣ် ပမ့ၢ် အကဲထီၣ်သးအိၣ်မ့ၢ်နီၤ, အဝဲအိၣ်ဝဲဒၣ်လၢပဖီမ့ၤဝံၤဒီး အိၣ်ဝဲဒၣ်လၢမ့ၤကျါကဲန့ၣ်မ့ၢ်နီၤ. တၢ်ကျါန့ၣ် တဘျီခီ ပတဘၣ်န့ၢ်အတီၤ ပအီၣ်မ့ၤပယူၢ်လီၤဘၣ် ကဲကဲန့ၣ်သ့မ့ၢ်နီၤ. အဃိသတး ဒုးကဲထီၣ်တၢ်ကီတၢ်ခဲသ့ဝဲအဃိသတးန့ၣ် ပမ့ၢ်ကသ့ဃၢၤသ့ပျီထူးကဆှီလီဘံၣ်လီခီသ့ၣ်န့ၣ် ပကသ့ဃၢၤအီၤပျီပျီသ့ၣ်ကဲန့ၣ်မ့ၢ်နီၤ, ပကကွၢ်လၢတံၢ်လီၤဆဲးဒီး တချုးလၢပကအီၣ်ဒၣ် ပကအီၣ်မ့ၤသ့ၣ်မတၤသ့ၣ်နာ်က့န့ၣ် ပက လီဘံၣ်လီခီသ့ၣ်တဖၣ်န့ၣ် ပကကွၢ်လီၤတံၢ်မ့ၢ်နီၤ. တဘျီခီန့ၣ် တၢ်တပာ်သူၣ်ပာ်သးပူၤန့ၣ် အကဲထီၣ်သးကဲန့ၣ်အိၣ်ဝဲမ့ၢ်နီၤ. အဃိသတး ယထံၣ်တၢ်ကစီၣ်တခါအံၤအဃိသတးန့ၣ် ယအဲၣ်ဒိးဟဲတဲပၠးက့ၤလၢသမူသကိးဂုၤဂၤသ့ၣ်တဖၣ်အိၣ်မ့ၢ်နီၤ. တၢ်ဘျုး.